ကိးဂၤဒဲး, ယစံးဘျုးကစၢ်ယွၤ လၢအပာ်မူယၤတုၤလၢ 28 နံၣ်, ဟ့ၣ်ယၤတၢ်မူတၢ်သါ, ယကိးထီၣ်ဘၣ်ဒ်အမံၤလၢမ့ၢ်အဘၣ်ပၢ်ဧၢအဃိန့ၣ်လီၤ. ယစံးဘျုးဘၣ်စ့ၢ်ကီးပသရၣ်ဒိၣ် ဒီးခိၣ်နၢ်သရၣ်သမါသ့ၣ်တဖၣ်ဟ့ၣ်ယၤတၢ်ခွဲးယာ် လၢယကဂဲၤဆၢထၢၣ်တၢ်လီၢ်တတီၤအံၤ, ဒီးယကရၤလီၤကစၢ်ကလုၢ်ကထါတၢ်မ့ၢ်တၢ်တီ အမ့ၢ်တၢ်မနုၤယတဲတဘၣ်ဘၣ်, ယတၢ်ကစီၣ်တဟါဒ် ကစၢ်အကလုၢ်ကထါတၢ်မ့ၢ်တၢ်တီဒ်တမ့ၢ်ဘၣ်တဟါအံၤန့ၣ်, မ့ၢ်ပဒုးဖုသ့ၣ်နီၣ်ထီၣ်က့ၤပသး, ပဒုးသ့ၣ်နီၣ်ထီၣ်က့ၤပသး လၢမ့ၢ်ပကစၢ်ယ့ၣ်ၡူးခရံာ်အတၢ်ကတိၤလီၤ. ပကစၢ်ယ့ၣ်ၡူးခရံာ်လၢပဘါအီၤလၢမုၢ်မဆါတနံၤညါအံၤ မ့ၢ်မတၤလဲၣ်. ပကွၢ်က့ၤလၢလံာ်စီဆှံအပူၤန့ၣ်, ဖဲလံာ်ယိၤဟၣ်အဆၢဖးဒိၣ် 6 အဆၢဖိ 93, ဒီးမးသဲအဆၢဖးဒိၣ် 15, 34, 38 န့ၣ်, ဖဲပခိၣ်သးဘိပကစၢ်ယ့ၣ်ၡူးခရံာ်ဟဲလီၤ ဟံးန့ၢ်ကညီအက့ၢ်အဂီၤအဆၢကတီၢ်န့ၣ်, ပှၤပိာ်အခံအါမး. ယိၤဟၣ် 6:93 န့ၣ်, ပှၤအိၣ်ထဲလဲၣ်, ပှၤပိာ်ကစၢ်ခရံာ်အခံန့ၣ်, ပကတဲပာ် ဘၣ်ဃးလၢကူၣ်ယဲၢ်ဖျၢၣ်ဒီးညၣ် 10 ဘ့ၣ်အဂ့ၢ်န့ၣ်လီၤ. ကူၣ်ယဲၢ်ဖျၢၣ်ညၣ် 10 ဘ့ၣ်ဒီး ထၢဖှိၣ်ဝဲ ကူန့ၣ် အဘျဲၣ်အစဲၣ်အိၣ်ဒံး 12 ဒု, 12 ဒုန့ၣ်, ဒီးပမ့ၢ်ကွၢ်က့ၤလၢလံာ်မးသဲအဆၢဖးဒိၣ် 15 အဆၢဖိ 34, 38 န့ၣ်, ကူၣ်နွံဖျၢၣ်ဒီးညၣ်စှၤဘ့ၣ်န့ၣ် ပှၤအီၣ်ဝဲဒၣ် အဂၤ 4000 ဘျဲၣ်, ဒီးအဘျဲၣ်အစဲၣ်န့ၣ်အိၣ်ဒၣ် နးနွံဖျၢၣ်, ပဝဲပတဲလၢကဲဘၣ်ကျိာ်န့ၣ် ဖဲဒိဒၣ်, ဖဲဒိက့ၤပာ်လူၢ် ပတဲ ပဝဲပကျိာ်န့ၣ်လီၤ. ပှၤအါထဲအံၤဘၣ်ဆၣ်သနာ်က့ တုၤမ့ၢ်ပကစၢ်ယ့ၣ်ၡူးခရံာ်သံကွၢ် သးမ့ၢ်မတၤလဲၣ်န့ၣ် ပှၤပိာ်ခံသ့ၣ်တဖၣ်န့ၣ် ကတဲဝဲတဂၤတမံၤတဂၤတမံၤလီၤ. ပကတဲလၢ ပဖးထီၣ်မ့ၢ်ဂ့ၤန့ၣ် တနီၤနီၤ တဲဝဲဒၣ်လၢတၢ်ယိၤဟၣ်, တနီၤနီၤယံးရမံယၤ, the other prophets တဲဝဲ John Baptist, Jeremiah, Elijah, the other prophets တဲဝဲဒၣ်ဒ်န့ၣ် တၢ်တဘၣ်နီတဂၤဘၣ်. ဒီးကစၢ်ယ့ၣ်ၡူးခရံာ်ကွၢ်က့ၤ ပှၤတၢ်မၢဖိသ့ၣ်တဖၣ် ဒီးတဲဝဲဒၣ်, သံကွၢ်ဝဲဒၣ် သုအီၤလဲၣ်, သုဆိကမိၣ်ယမ့ၢ်မတၤလဲၣ်. အဝဲစံးဆၢဝဲဒၣ်, တဲ ပကွၢ်လၢကီၢ်လီၤဝါလံာ်စီဆှံပူၤန့ၣ် answered, Then Peter answered, You are Christ, the Son of the living God တဲဝဲဒၣ်. The Son of the living God တၢ်ဝဲန့ၣ် အဘၣ်ဒၣ်ထဲစီၤပ့းတရူးတဂၤဧိၤ. အဃိန့ၣ်ဒီး ယကွၢ်က့ၤလံာ်စီဆှံတခါဘၣ်တခါဒီး ယကွၢ်လၢ the Living Bible ပိာ်သ့ၣ်စၢ်ဒိၣ်ဘၣ်ယၤတစဲး, နဃိန့ၣ် ကွဲးဝဲဒၣ် You are Christ, Messiah, the Son of the living God တဲဝဲဒၣ်ဒ်န့ၣ်, မ့ၢ်လီၤတံၢ်ဘၣ်ယၤ သက်ဝင်ကျမ်းမး, ပယီၤကိးလၢ သက်ဝင်ကျမ်း, အဃိန့ၣ်ဒီး တဟါအံၤ ပကသံကွၢ်လီၤပသး, တၢ်ဂ့ၢ်န့ၣ်ကမ့ၢ်, မ့ၢ်နဆိကမိၣ်ခရံာ်န့ၣ်မ့ၢ်မတၤလဲၣ်. Who do you think of Jesus Christ? What do you think of Jesus Christ? သခင်ခရစ်တော်ကို ခင်ဗျား ဘယ်သူလို့ ထင်သလဲ? သခင်ခရစ်တော်ကို ဘာထင်သလဲလို့ ပကဆိကမိၣ်. အဝဲအတၢ်သံကွၢ်လၢလံာ်စီဆှံအပူၤ ဒ်ကျမ်း 3 စကားန့ၣ် Who do you say that I am? ယကသံကွၢ်ပဝဲဒၣ်သ့ၣ်တဖၣ် Who do you think of Jesus Christ? မ့ၢ်နဆိကမိၣ်ခရံာ်န့ၣ်မ့ၢ်မတၤလဲၣ်. တဟါအံၤတမ့ၢ်တၢ်ကစီၣ်ဘၣ်, တမ့ၢ်ကစၢ်ယွၤအကလုၢ်ကထါဘၣ်. ယကတဲထဲကစၢ်ခရံာ်လၢပဘါအီၤလၢမုၢ်မဆါတနံၤညါအံၤအဂ့ၢ်တခါဘၣ်တခါလီၤ. ဒ်လံာ်စီဆှံတၢ်ကွဲးအသးအသိးန့ၣ် ယကပာ်ဖျါထီၣ်လီၤ. ယတမ့ၢ်စ့ၢ်ကီးဘၣ်, ယမ့ၢ်ကဲဘါ, ဒီးယအိၣ် 35 နံၣ်မးန့ၣ် ယလဲၤမၤလိက့ၤ ကးကီၢ်ထံကးကီၢ်လၢ seminary တၢ်လုၢ်ဒီခိၣ်န့ၣ်ဒီး ယမၤလံာ်စီဆှံအဆၢ by heart တဘၣ်ဘၣ်, ယကပာ်ဖျါထီၣ်ဒၣ်ဒ်လံာ်စီဆှံအတၢ်ကွဲးအသိးန့ၣ်လီၤ. တၢ်ဂ့ၢ်တၢတခါန့ၣ် ဝံကတိၤဆိပာ်ဝဲ, ဝံဧိၤမီၤဧိၤသ့ၣ်တဖၣ် ကတိၤဆိပာ်ဝဲပကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပကွၢ်ဖဲဝံယၡါယၤအဆၢဒိၣ် 7 အဆၢဖိ 14 န့ၣ်, မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲ က့ၤလီၤသုလၢတၢ်ပနီၣ်တမံၤ, ကွၢ်ကွၢ်, ပမုၣ်ကနီၤတဂၤကဒၢထီၣ်ဝဲ, ဒီးကဆံးစၢ်န့ၢ်အဖိခွါ, ဒီးယူၢ်ဝဲအမံၤလၢယံၤမၤနူၤအ့လးလီၤ. လၢပှဲၤဝဲဖဲလံာ်မးသဲအဆၢဖးဒိၣ် 1 အဆၢဖိ 23, ကွၢ်ကွၢ်, ပမုၣ်ကနီၤတဂၤအဟုးအသးအိးထီၣ်ဒီးဆံးစၢ်န့ၢ်အဖိခွါ, ဒီးတၢ်ကယူၢ်အမံၤလၢယံၤမၤနူၤအ့လးလီၤ. အခီပညီမ့ၢ်ယွၤအိၣ်ဒီးပှၤလီၤ. ကီၤလၤဝါလံာ်စီဆှံတဲဝဲဒၣ် translated ဘာသာပြန်ထားတာလီၤ. အခီပညီမ့ၢ်လၢပှၤကညီကိးဝဲဒၣ်, အခီပညီမ့ၢ်ယွၤအိၣ်ဒီးပှၤလီၤ. ဒီးဝံမံကၤပာ်ဖျါထီၣ်စ့ၢ်ကီးဝဲဖဲ ဝံမံကၤအဆၢဖးဒိၣ် 5 အဆၢဖိ 2 ဒီး တဲဝဲဒၣ်ဒ်လဲၣ်. ဒီးနဲဒၣ်ဘ့းသလ့ဃ့ၣ် အ့ဖရၤသးဧၢ, နဆံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်လၢကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤဟဲဝဲလၢပျၢၤလံလၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. လၢပှဲၤဝဲဖဲလံာ်မးသဲအဆၢဒိၣ် 2 အဆၢဖိ 6, ဒီးမးသဲ 2:6 တဲဝဲဒၣ်, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံၤတၢ်စံၣ်ကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. အဝဲန့ၣ် ဝံသ့ၣ်တဖၣ်ကတိၤပာ်ဝဲကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ယၡါယၤအဆၢဖးဒိၣ် 9 အဆၢဖိ 7 န့ၣ် စံးစ့ၢ်ကီးဝဲ, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. တၢ်စံၣ်ညီၣ်ကွီၢ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တၢ်တဂၤ, တၢ်ဆူအကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးဖးဒိၣ်တဂၤလီၤ. ဒီးအဘီအမုၢ်ဒိၣ်ထီၣ်လဲၢ်ထီၣ်န့ၣ်, ဒီးတၢ်ဃူတၢ်ဖိးအကတၢၢ်တအိၣ်ဘၣ်. လၢစီၤဒၤဝံးအလီၢ်ပစိာ်အဖီခိၣ်ဒီး လၢအဘီအမုၢ်အဖီခိၣ်, ဒ်သိးအကမၤအီၤလၢအဂၢၢ်အကျၢၤဒီး မၤအီၤခၢၣ်သနၢၣ်လၢတၢ်စံၣ်ညီၣ်, ဒီးတၢ်တီတၢ်လိၤတုၤဆူညါလီၤစိၤလီၤထီလီၤ. တၢ်သုးမုၢ်ဂီၢ်မုၢ်အယွၤအသးဆူၣ်ကမၤတၢ်န့ၣ်လီၤ. ဝံစကၤရယၤပာ်ဖျါထီၣ်စ့ၢ်ကီးဝဲ, ဖဲဝံစကၤရယၤအဆၢဖးဒိၣ် 9 အဆၢဖိ 9 န့ၣ်, စံယိၣ်အဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နီၢ်စီၤပၤဟဲဆူနအိၣ်လီၤ. တီဝဲလိၤဝဲဒီးအုၣ်က့ၤခီၣ်က့ၤတၢ်လီၤ. အသူၣ်ဆူၣ်အသးဆူၣ်ဒီး ဒိးကသ့ၣ်ယီၤဒီး ကသ့ၣ်ယီၤအကစၢ်ဒၣ်လဲာ် ကသ့ၣ်ယီၤမိၢ်အဖိလီၤ. ဖျါဖဲကစၢ်ယ့ၣ်ၡူးခရံာ် လဲၤနုာ်ဆူယရူၤၡလ့ၣ်အပူၤ ဘၣ်တၢ်သးဂၢၢ်အီၤ ပပာ်ဖျါအီၤဖဲလံာ်ယိၤဟၣ်အဆၢဖးဒိၣ် 12 အဆၢဖိ 12 တုၤလၢ 15 အပူၤန့ၣ်လီၤ. မးသဲ 21 အဆၢဖိ 5 ပာ်ဖျါစ့ၢ်ကီးဝဲဒၣ် ဝံယံးရမံယၤပာ်ဖျါထီၣ်စ့ၢ်ကီးဝဲ, ယွၤစံးဒ်အံၤ, တၢ်သီၣ်ဃူဝဲလၢရၤမးပူၤ, ဟီၣ်တၢ်ယၢၤတၢ်ဒီးဟီၣ်ပသူဟီၣ်ပသီလီၤ. နီၢ်ရဃ့လးဃီၤလၢအဖိတဖၣ်အဃိ, ဒီးတၢ်တမၤမုာ်ထီၣ်က့ၤအီၤအသးတအိၣ်ဘၣ်. မ့ၢ်အဖိတအိၣ်ဘၣ်အဃိန့ၣ်လီၤ. လၢပှဲၤဖဲလံာ်မးသဲအဆၢဖးဒိၣ် 2 အဆၢဖိ 16 တုၤလၢ 18 န့ၣ်, ပှၤမၤကူၣ်ဖိသ့ၣ်တဖၣ် လီန့ၢ်ဟ့ရိာ်အဃိန့ၣ်ဒီး စီၤပၤဟ့ရိာ် မၤသံကွံာ်ဝဲဒၣ် ပိာ်ခွါသ့ၣ်တဖၣ်ခံနံၣ်ဆူအဖီလာ်, မိၢ်သ့ၣ်တဖၣ် ဘၣ်ဟီၣ်ဘၣ်ယၢၤတၢ်ဝဲ လၢပှဲၤဒီးဝဲဖဲန့ၣ် ဝံယၡါယၤအဆၢဖးဒိၣ် 55 ပာ်ဖျါထီၣ်စ့ၢ်ကီးဝဲ, 53 အဆၢဖိ 5 တုၤလၢ 7 န့ၣ်, ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ် အိၣ်ဝဲလၢပလိၤအလိၤဒီးပဘျါက့ၤလၢအတၢ်တီတၢ်လိၤအဃိန့ၣ်, အတၢ်တီအဃိန့ၣ်လီၤ. အဆၢဖိ 6 န့ၣ်, ပဝဲဒၣ်အံၤ ဒ်သိအသိးန့ၣ် ပာ်ဖျိးကျဲခဲလၢာ်လံ. ပလဲၤကပၤကပၤလၢအကျဲဒၣ်ဝဲတဂၤလၢအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်တၢ်အၢတၢ်သီလၢအလိၤလီၤ. ဘၣ်တၢ်မၤအၢမၤသီအီၤဘၣ်ဆၣ်ဒီး ဆီၣ်လီၤအသး ဒီးတအဲၣ်ထီၣ်ထးခိၣ်ဘၣ်. ဒ်သိဖိလၢပှၤမိၢ်မၤသံအီၤအသိး, ဒ်သိးအအိၣ်ဘီၣ်ကလာ်လၢပှၤတံၢ်အဆူၣ်အမဲာ်ညါအသိးန့ၣ် တအဲၣ်ထီၣ်အထးခိၣ်ဘၣ်. တၢ်ထုးထီၣ်ကွံာ်အီၤလၢတၢ်နးတၢ်ဖှီၣ်အပူၤ, ဒီးတၢ်စံၣ်ညီၣ်ကွီၢ်အပူၤန့ၣ်လီၤ. အဝဲန့ၣ်မ့ၢ် ဝံဧိၤမီၤဧိၤသ့ၣ်တဖၣ် ပာ်ဖျါထီၣ်ဝဲဒၣ် ပခိၣ်သီဖိ ပကစၢ်ယ့ၣ်ၡူးခရံာ်, တချုးကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ် အနံၣ် 200 ဃၣ်ဃၣ်န့ၣ်လီၤ. တၢ်ဂ့ၢ်ခံခါတခါန့ၣ်မ့ၢ်ဒၣ် မူခိၣ်ကလူးအတၢ်အုၣ်အသးန့ၣ်လီၤ. မူခိၣ်ကလူးအတၢ်အုၣ်အသး, ဖးကွၢ်ဖဲလံာ်မးသဲအဆၢဖးဒိၣ် 1 အဆၢဖိ 19 အဆၢဖိ 21 န့ၣ်, ဒီးအဝၤမ့ၢ်ပှၤတီလိၤဒီးတၢ်တမိၣ်မၤအဂီၢ် အိၣ်ဖျါဘၣ်အသးလၢအလၤကပီၤအသတးဒီး အသးအိၣ်ဝဲလၢအကပာ်မၤအီၤစုဒုလီၤ. တၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖိမုၣ်ဒီး ကွၢ်ကွၢ်, ကစၢ်အကလုၢ်တဂၤလီၤဖျါထီၣ်လၢအီၤလၢတၢ်မံမုာ်မံမီၢ်အပူၤဒီးစံးဝဲဒၣ်, စီၤဒၤဝံးအဖိခွါ စီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိးထီၣ်ဝဲလၢသးစီဆှံလီၤ. ဒီးကစံးတၢ်န့ၣ်အဖိခွါဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကူၣ်က့ၤကိးက့ၤပှၤဂီၢ်မုၢ်လၢတၢ်ဒဲးဘးအပူၤန့ၣ်လီၤ. ဖးကွၢ်ဖဲလံာ်လူၤကၣ်အဆၢဖးဒိၣ် 2 အဆၢဖိ 10, လံာ်လူၤကၣ်အဆၢဖးဒိၣ် 2 အဆၢဖိ 8 တုၤလၢ 11 န့ၣ်, ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်သိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလုၢ်တဂၤဆၢထၢၣ်လၢအဃၢၤ, ယွၤအလၤကပီၤအိၣ်ဝးတရံးအီၤ, ကပြုၢ်ကပြီၤတၢ်ဒီး အသူၣ်ပျံၤအသးဖုၣ်ဝဲဒိၣ်မးလီၤ. ဒီးကလုၢ်န့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, စံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ် ပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်န့ၣ်မ့ၢ်ခရံာ်ကစၢ်န့ၣ်လီၤ. မူခိၣ်ကလူးအုၣ်အသးစ့ၢ်ကီးန့ၣ်လီၤ. တၢ်ဂ့ၢ်သၢခါတခါန့ၣ် ယွၤအနီၢ်ကစၢ်ဒၣ်ဝဲအုၣ်အသးလီၤ. ပဖးကွၢ်ဖဲလံာ်မးသဲအဆၢဖးဒိၣ် 3 အဆၢဖိ 16, 17, ကစၢ်ယ့ၣ်ၡူးခရံာ်ဒုးလၢအသးထံဝံၤဒီး က့ၤထီၣ်ဆူထံကျါဒီး ကွၢ်မူခိၣ်အိးထီၣ်အသး, ဒီးထံယွၤအသးယူၢ်လီၤဝဲလၢအလိၤ, ဒီးတၢ်ကလုၢ်သီၣ်ထီၣ်ဝဲဒၣ် လၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်အီၤလီၤ. အဝဲတဂၤအံၤမ့ၢ်ယဖိခွါလၢယအဲၣ်အီၤလီၤ. အဝဲန့ၣ်မ့ၢ်ကစၢ်ယွၤအတၢ်အုၣ်အသးလီၤ. မ့ၢ်ကစၢ်ယွၤဖိခွါ တၢ်အုၣ်အသး ဒီး ပဖးကွၢ်က့ၤဖဲလံာ်မၢ်ကူးအဆၢဖးဒိၣ် 9 အဆၢဖိ 2 တုၤလၢ 7, မးသဲအဆၢဖးဒိၣ် 17, 1 တုၤလၢ 5, လူၤကၣ်အဆၢဖးဒိၣ် 9 အဆၢဖိ 28 တုၤလၢ 35 န့ၣ် ပကထံၣ်ဘၣ်. ဒီး 6 နံၣ်အလီၢ်ခံန့ၣ် ယ့ၣ်ၡူးဟံးန့ၢ်စီၤပ့းတရူးဒီးစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဟၣ်, ဒီးလဲၤဆှၢထီၣ်တၢ်တဒၢလၢကစၢၢ်ထီတဖျၢၣ်အလိၤလီၤ. ဒီးအက့ၢ်အဂီၤလဲလိာ်အသးလၢအဝဲသ့ၣ်အမဲာ်ညါ, ဒီးအမဲာ်က့ၤကပီၤဒ်မုၢ်အသိးလီၤ. ဒီးကွၢ်ကွၢ်, စီၤမိၤၡ့ဒီးစီၤအ့လံယၤအိၣ်ဖျါထီၣ်ဝဲလၢအဝဲသ့ၣ်အမဲာ်ညါ, ဒီးကတိၤလိာ်အသးဒီးယ့ၣ်ၡူးလီၤ. ဒီးစီၤပ့းတရူးကတိၤဆၢတၢ်ဒီးစံးဘၣ်ယ့ၣ်ၡူး, ကစၢ်ဧၢ, ပအိၣ်ဖဲအံၤဂ့ၤမးလီၤ. နသးမ့ၢ်အိၣ်ဒီး ပကမၤဒဲဖ့သၢဖျၢၣ်, လၢနဂီၢ်တဖျၢၣ်, ဒီးလၢစီၤမိၤၡ့အဂီၢ်တဖျၢၣ်, ဒီးလၢစီၤအ့လံယၤအဂီၢ်တဖျၢၣ်လီၤ. ကတိၤတၢ်ဖီမုၢ်ဒီး ကွၢ်ကွၢ်, တၢ်အုၣ်က့ၤကပီၤထီၣ်, အကဒုလီၤဘၣ်အီၤ, ဒီးကွၢ်ကွၢ်, တၢ်အၢၣ်အကလုၢ်သီၣ်လၢတၢ်အၢၣ်ပူၤဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ဒီးဒိကနၣ်အကလုၢ်တက့ၢ်. အဝဲန့ၣ်မ့ၢ်ကစၢ်ယွၤအနီၢ်ကစၢ်ဒၣ်ဝဲအုၣ်အသးလၢမ့ၢ်ပကစၢ်ယ့ၣ်ၡူးခရံာ် မ့ၢ်သးဖိခွါန့ၣ်လီၤ. ဒီးလွံၢ်ခါတခါ, တၢ်နါအုၣ်အသးနီၤ, တၢ်နါဒၣ်လဲာ်န့ၣ်အုၣ်အသး. ဖးကွၢ်ဖဲလံာ်လူၤကၣ်အဆၢဖးဒိၣ် 8 26 တုၤလၢ 39 န့ၣ်လီၤတံၢ်လီၤ. ဘၣ်ဆၣ်သနာ်က့ ယကပာ်ဖျါထီၣ်ထဲ လံာ်လူၤကၣ်အဆၢဖးဒိၣ် 8 အဆၢဖိ 26 တုၤ 28 လီၤ. ဒီးခီဃီၤအဝဲဆူပှၤကဒၤရးအကီၢ်, လၢအအိၣ်လၢကၤလံၤလးအဝၤဘးခီလီၤ. ဒီးယူၤလၢလၢခိ ဒီးတၢ်နါအိၣ်လၢအလိၤဃဲဃဲတ့ၢ်တဂၤ, ဟဲသဂၢၢ်အီၤလၢဝ့ၢ်ပူၤ, ဒီးတၢ်တကူတသိးဘၣ်အတၢ်ဘၣ်, ဒီးတအိၣ်ဆိးဘၣ်လၢဟံၣ်ပူၤဘၣ်. မ့မ့ၢ်ဝဲၢ်လၢလိပူၤ, ဒီးထံၣ်ဘၣ်ယ့ၣ်ၡူးဒီး, ကဲးပသူထီၣ်ဒီးတီၤလီၤကဒံကလိၤလၢအမဲာ်ညါ, ဒီးစံးဝဲအကလုၢ်ဖးဒိၣ်, ယွၤတၢ်ထီကတၢၢ်အဖိခွါယ့ၣ်ၡူးဧၢ, တၢ်ဘၣ်ဃးဒီးပှၤဒီးနၤန့ၣ်မ့ၢ်မနုၤလဲၣ်. ဒ်သိးနသုတမၤနးမၤဖှီၣ်ယၤတဂ့ၤဒီး, ယဃ့ကညးနၤလီၤ. အဝဲတၢ်နါဒိးပှၤဝဲန့ၣ်, ပှၤဝဲအံၤ ကစၢ်ခရံာ်သံကွၢ်ဝဲ, နမ့ၢ်မတၤ, တဲဝဲဒၣ်သးမ့ၢ်, အမံၤမ့ၢ်လ့ကူး, တၢ်နါလ့ကူး, ဒီးတဲပအိၣ်ထဲတဒူၣ်တမ့ၢ်ဘၣ်, ပအိၣ်အါဒူၣ်တဲဝဲဒၣ်. ဒီးလၢလံာ်စီဆှံပူၤတပာ်ဖျါထီၣ်ဘၣ်, ယတွေးပာ်တာ, ကိုယ့်အတွေးနဲ့ကိုယ် စဉ်းစားကြည့်တာပေါ့. နတ် ဘယ်နှစ်ကောင်လဲဆိုတာ, တၢ်နါန့ၣ်အိၣ်ပှဲၤဒူၣ်လဲၣ်, ပတဲနီၤ. တၢ်နါဝဲန့ၣ်ဃ့ကစၢ်ယ့ၣ်ၡူးခရံာ်, ဒ်သိးကနုာ်လီၤဆူထီၣ်အပူၤန့ၣ်, ထီၣ်အပူၤဒီး, ကစၢ်ခရံာ်ဟ့ၣ်လီၤ, အခွဲးတဘျီဃီန့ၣ်, တၢ်နါဆၢနုာ်လီၤဆူထီၣ်ပူၤ, နုာ်လီၤဆူထီၣ်ပူၤ တတုၤလၢထီၣ်အပူၤဒံးဘၣ်, ထီၣ်ဆၢ, ထးထီၣ်ဃံးဒီး, ဆူ ကွံပူၤ, အန့ၣ် ပကတဲဒ်န့ၣ်, အဒူန့ၣ် 10,000 တဲဝဲဒၣ်, တမ့ၢ်တဒူဘၣ်, 10,000 အဃိန့ၣ်, တၢ်နါဒူ 10,000 န့ၣ် အဂ့ၤဘၣ်ဂီၢ်ထဲလဲၣ်, ပတယာ်ဘၣ်လီၤ. တၢ်နါမ့ၢ်အိၣ်အဒူ 1000, 100,000 ဂ့ၤ မ့ၢ်ထံၣ်ပကစၢ်ယ့ၣ်ၡူးခရံာ်န့ၣ်, ဘၣ်တီၤလီၤကဒံကလိၤလၢ ပဘါအီၤလၢ မုၢ်မဆါတနံၤ, ခရံာ်လၢမုၢ်မဆါတနံၤအမဲာ်ညါန့ၣ်လီၤ. တၢ်ဂ့ၢ်လၢခံတခါ, ယဲၢ်ခါတခါန့ၣ်, တၢ်မၢဖိအုၣ်အသး, တၢ်မၢဖိန့ၣ် ပကပာ်ဖျါထီၣ်ဒၣ် စီၤယိၤဟၣ်တဂၤဧိၤလီၤ. စီၤယိၤဟၣ်ပာ်ဖျါထီၣ် ဖဲလံာ်ယိၤဟၣ်အဆၢဖးဒိၣ် 3 အဆၢဖိ 16, တၢ်ဝဲန့ၣ် ပသ့ၣ်ညါ ပရူၢ်ဘၣ်ကိးဂၤဒဲးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်ဖိခွါအိၣ်တဂၤဃီ, ဒ်သိးက့ၤပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, သုတၢ်ဂီၤတဂ့ၤဒီးကန့ၢ်ဘၣ်တၢ်မၢထူယိာ်လီၤ. ကစၢ်ယွၤဟ့ၣ်လီၤအဖိခွါအိၣ်ထဲတဂၤဂီၢ်, ဟ့ၣ်လီၤပဒ်သိးပဝဲဒၣ်သ့ၣ်တဖၣ် ပကန့ၢ်ဘၣ်တၢ်မၢထူယိာ်န့ၣ်လီၤ. 1 ယိၤဟၣ်အဆၢဖးဒိၣ် 1 အဆၢဖိ 5, 7 န့ၣ် ပာ်ဖျါဝဲဒၣ်ဒ်လဲၣ်. ဒီးတၢ်စံၣ်တဲၤတဲလီၤလၢပနၢ်ဟူအီၤလၢပစံးဘၣ်တဲဘၣ်က့ၤသုမ့ၢ်အအံၤ, ယွၤမ့ၢ်တၢ်ကပီၤဒီး တၢ်ဆံးတအိၣ်ဘၣ်လၢအပူၤနီတမံၤဘၣ်. ပမ့ၢ်စံးလၢပရ့လိာ်ပသးဒီး, ဒီးလဲၤတၢ်လၢတၢ်ဆံးကျါဒီး, ပကတိၤတၢ်ကဘျံးကဘျၣ်, ဒီးပတမၤဘၣ်တၢ်မ့ၢ်တၢ်တီဘၣ်. မ့မ့ၢ်ပ ပမ့ၢ်လဲၤတၢ်လၢတၢ်ကပီၤအပူၤ, ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး, ပရ့လိာ်ပသးသကိးသကိးဒီး အဖိခွါယ့ၣ်ၡူးခရံာ် အသွံၣ်န့ၣ်သ့စီကွံာ် ပှၤလၢပတၢ်ဒဲးဘးခဲလၢာ်လီၤ. ပကစၢ်ယ့ၣ်ၡူးခရံာ် လၢမ့ၢ်ယွၤပကစၢ်ဖိခွါသွံၣ်စီဆှံန့ၣ် သ့စီကွံာ်ပတၢ်ဒဲးဘးခဲလၢာ်ခဲဆ့ တမ့ၢ်လၢတဖှံတဝးဘၣ်, အစိတ်အပိုင်းမဟုတ်, အားလုံး ပြောမှာ ခဲလၢာ်, သ့စီကွံာ်တၢ်ဒဲးဘးခဲလၢာ်န့ၣ်လီၤ. တယိၤဟၣ်အဆၢဒိၣ် 2 အဆၢဖိ 22, 23 န့ၣ် တဲဝဲဒၣ်, မ့တမ့ၢ်ဘၣ်ပှၤလၢအသမၢဝဲလၢယ့ၣ်ၡူးခရံာ်ဒီး, မ့ၢ်မတၤကတိၤကဘျံးကဘျၣ်တဂၤလဲၣ်. အဝဲဒၣ်မ့ၢ်ပှၤလၢအဂ့ၤလိာ်ခရံာ် မ့ၢ်ပှၤလၢအသမၢပၢ်ဒီးဖိခွါန့ၣ်လီၤ. ပှၤလၢအသမၢဖိခွါန့ၣ် တအိၣ်ဘၣ်ဒီးပၢ်နီတဂၤဘၣ်. မ့မ့ၢ်ပှၤလၢအအၢၣ်လီၤအီလီၤဖိခွါန့ၣ် အိၣ်စ့ၢ်ကီးဒီးပၢ်န့ၣ်လီၤ. လံာ်ယိၤဟၣ်, တယိၤဟၣ်အဆၢဒိၣ် 4 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်. ယွၤတၢ်အဲၣ်တၢ်ကွံအိၣ်လၢပဂီၢ်လၢတၢ်အံၤ, ယွၤမၢလီၤဖိခွါတဂၤဃီ ဆူဟီၣ်ခိၣ်ချၢဒ်သိးပကမူလၢအဃိလီၤ. လၢတၢ်အံၤ မ့ၢ်တၢ်အဲၣ်တၢ်ကွံလၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤဒီးမၢလီၤဖိခွါဒီးမၤထူဖျဲးပှၤ, မၤပူၤဖျဲး, မၤပူၤမၤဖျဲးပတၢ်ဒဲးဘးလီၤ. တယိၤဟၣ်အဆၢဒိၣ် 5 အဆၢဖိ 5 န့ၣ် ပာ်ဖျါထီၣ်စ့ၢ်ကီးဝဲ, မ့တမ့ၢ်ဘၣ်ပှၤလၢအနာ်လၢယ့ၣ်ၡူး မ့ၢ်ယွၤဖိခွါန့ၣ်ဒီး မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. 11 တုၤလၢ 13 တၢ်အုၣ်အသးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်မူအထူအယိာ်န့ၣ်အိၣ်လၢယွၤအပူၤလီၤ. ပှၤအိၣ်ဒီးအဖိခွါန့ၣ် အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. တၢ်န့ၣ်တဖၣ်ယကွဲးန့ၢ်သု, ဒ်သိးသုကသ့ၣ်ညါလၢသုအိၣ်ဒီးတၢ်မူအထူအယိာ်လၢသုစူၢ်က့ၤနာ်က့ၤ ယွၤဖိခွါအမံၤအဃိလီၤ. အဝဲန့ၣ်မ့ၢ်တၢ်မၢဖိအတၢ်အုၣ်အသးန့ၣ်လီၤ. တယိၤဟၣ်, 2 ယိၤဟၣ်ပာ်ဖျါထီၣ်စ့ၢ်ကီးဝဲ, 2 ယိၤဟၣ် 1:9 န့ၣ် ကဟ့ၣ်ပှၤလၢအမၤကမၣ်တၢ်ဒီး တအိၣ်တဆိးဘၣ်လၢခရံာ်အတၢ်သိၣ်တၢ်သီအပူၤဘၣ်, တအိၣ်ဘၣ်ဒီးယွၤဘၣ်. ပှၤလၢအဝဲဆိးဝဲလၢခရံာ်အတၢ်သိၣ်တၢ်သီအပူၤန့ၣ် မ့ၢ်အိၣ်ဒီးပၢ်ဒီးဖိခွါန့ၣ်လီၤ. အဝဲန့ၣ်မ့ၢ်တၢ်မၢဖိသ့ၣ်တဖၣ်တၢ်အုၣ်အသးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အုၣ်အသးဒ်လဲၣ်. ပကဖျါထီၣ်က့ၤ လံာ်စီဆှံအဆၢတဆၢဘၣ်တဆၢန့ၣ်လီၤ. အနီၢ်ကစၢ်ဒၣ်ဝဲအုၣ်အသးလီၤ. လံာ်ယိၤဟၣ် ပဖးကွၢ်ဖဲလံာ်ယိၤဟၣ်အဆၢဖးဒိၣ် 6 အဆၢဖိ 35, ဒီးအဆၢဖိ 48, အဆၢဖိ 51 န့ၣ်မ့ၢ်တၢ်တမံၤဃီ, တဲဝဲဒၣ်ဒ်လဲၣ်. ယဲဒၣ်အံၤ ယမ့ၢ်ကိးမူလၢအဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိးအံၤဒီးကမူဝဲလီၤထူလီၤယိာ်လီၤ. ကိးလၢယဟ့ၣ်န့ၣ် မ့ၢ်ယညၣ်လၢယဟ့ၣ်လၢဟီၣ်ခိၣ်တၢ်မူအဂီၢ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 8 အဆၢဖိ 12 တဲဝဲဒၣ်ဒ်လဲၣ်. ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. ကစၢ်ခရံာ်တဲလီၤအသးလၢမ့ၢ်သးမ့ၢ်ဟီၣ်ခိၣ်အကပီၤလီၤ. ခံခါတခါန့ၣ် သးမ့ၢ်မနုၤလဲၣ်. 10 အဆၢဖိ 7 န့ၣ်, ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, ယဲဒၣ်အံၤ ယမ့ၢ်သိအကျဲစၢၤလီၤ. 11 အဆၢဖိတုၤလၢ 16, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. ကစၢ်ယ့ၣ်ၡူးခရံာ် ကိးလီၤအသးလၢမ့ၢ်ပှၤကွၢ်သိလီၤ. ပှၤကွၢ်သိန့ၣ် ပဆိကမိၣ်ဆံးအီၤတသ့ဘၣ်. ပှၤကွၢ်သိအတၢ်ဖံးတၢ်မၤန့ၣ်မ့ၢ်ဒ်လဲၣ်. တဲဝဲဒၣ် to lead, to feed, to guide, to guard. Lead ဦးဆောင်တဲ့သူဖြစ်တယ်။ ရှေ့ဆောင်လမ်းပြတဲ့သူဖြစ်ရမယ်။ Feed ကျွေးမွေးရမယ်။ ကိုယ့်ရဲ့သိုးတွေ, တၢ်အိၣ်ဖှိၣ်သရၣ်ရၢရှဲန့ၣ်ကဘၣ် ဒုးအီၣ်ဒုးအီဒီး ဝိညာဉ်, ဝိညာဉ်အစာပေါ့နော်။ Guide ခက်ခဲတဲ့အရာတွေကို လမ်းညွှန်ပေးရမယ်။ ပြသပေးရမယ်။ To guard ကွဲကာရမယ်။ ကာဆီးရမယ်။ ပကွၢ်, ပကွၢ်သိး စီၤဒၤဝံး ကွၢ်သိန့ၣ် မၤဝဲဒ်လဲၣ်. တၢ်သူဟဲ အဝဲမၤဒ်လဲၣ်, တၢ်ဖံးတၢ်မၤ ပထံၣ် ဟ့ၣ်လီၤတၢ်သမူလၢသိသ့ၣ်တဖၣ်အအိၣ်. အဃိန့ၣ် တဟါအံၤ ကစၢ်ခရံာ်လၢပပာ်အီၤလၢမုၢ်မဆါတနံၤအံၤ ဝံဧိၤမီၢ်ဧိၤသ့ၣ်တဖၣ်မ့ၢ် တၢ်နာ်သ့ၣ်တဖၣ်, တၢ်မၢဖိသ့ၣ်တဖၣ် အနီၢ်ကစၢ်ဒၣ်ဝဲအုၣ်အသး သးမ့ၢ်မတၤလဲၣ်. ဒီးမၤလိာ်တ့ၢ်ဝဲဒၣ်ပဝဲဒၣ်သ့ၣ်တဖၣ် ဖဲယိၤဟၣ် 14:15 စံးဝဲဒၣ်, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ် တဲဝဲဒၣ်. ယိၤဟၣ် 14:12 တဲဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ်ကမၤဝဲ, ကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကစၢ်ယ့ၣ်ၡူးခရံာ် တဲလီၤဝဲဒၣ်ပဝဲဒၣ်သ့ၣ်တဖၣ်, ဒီးဟ့ၣ်လီၤဝဲဒၣ် the Great Commission, ကြီးမားတဲ့ မဟာစီရင်ချက်, ဖဲလံာ်မးသဲအဆၢဖး 28 အဆၢဖိ 19 တဲဝဲဒၣ်ဒ်လဲၣ်. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိ ခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးကတိၢ်န့ၢ်တၢ်မၤလိာ်တ့ၢ်သုခဲလၢာ်တက့ၢ်. ကကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. I be with you to the end of the world. အိၣ်ဒီးသု, အဝဲန့ၣ်ကစၢ်ယ့ၣ်ၡူးခရံာ်ဟ့ၣ်ပှၤမူဒါ, မ့ၢ်ပမၤလၢပှဲၤအီၤစီၤဒၣ်. ဖဲ Father Muller သိၣ်လိပှၤ evangelism တၢ်သးခုကစီၣ်န့ၣ် အဝဲတဲဝဲဒၣ် တၢ်လၢ တာဝန် န့ၣ် အိၣ်သၢခါ, မူဒါန့ၣ် အိၣ်သၢခါ, တၢတခါန့ၣ် minor duty, ဒီးခံတခါန့ၣ် duty, သၢခါတခါန့ၣ် plus duty. Minor duty ဆိုတာ တာဝန်မကျေဘူးကိုပြောတာ. Duty ဆိုတာ သူများခိုင်းလို့ ကိုယ်လုပ်တာ, သူများခိုင်းတဲ့အတိုင်း ကိုယ်ကလိုက်လုပ်တာ, အဝဲန့ၣ် duty. တာဝန်ပေးရလို့ ကျေပွန်အောင်ထမ်းပါတယ်, ဒါပေမဲ့ ပိုတော့မထမ်း. Plus duty န့ၣ် ကဘၣ်မၤပိာ်ပိာ်သးသး. သရၣ်မုၣ်လၢအတၢ်ကတိၤဝဲန့ၣ် တုၤမုၢ်မဆါတနံၤအံၤ ဘၣ်တၢ်ကွဲးလီၤလၢ လံာ်စီဆှံကၠိအတၢ်လုၢ်ခိၣ်, မၤတၢ်သးခုကစီၣ်အတၢ်ဖံးတၢ်မၤန့ၣ် မၤပိာ်ပိာ်သးသးဝဲတဲဝဲဒၣ်. ပိာ်ပိာ်သးသးဆိုတာ တမ့ၢ်ပှၤကညီကျိာ်ဘၣ်, ပိာ်ပိာ်သးသးဆိုတာ ဗမာလိုပြောတာ, ပိာ်ပိာ်သးသးနီၤ. မ့မ့ၢ်လၢပှၤကညီကမ့ၢ်ဒၣ် မၤတၢ်ဒိးန့ၢ်အါန့ၢ်ဒံး ပှၤမၢပှၤ, အဃိန့ၣ်ဒီး မ့ၢ်ပမၤလၢပှဲၤပမူ ပဒါကစီဒီး လၢပှဲၤတလၢပှဲၤ, မ့ၢ်လၢပှဲၤတလၢ, ပကသံကွၢ်လီၤက့ၤပသး. ယကတဲလၢတၢ်ချၢ အဝဲန့ၣ်တမ့ၢ်လံာ်စီဆှံပူၤလၢၤဘၣ်. ယကတဲလၢလံာ်စီဆှံအချၢလီၤ. England, England န့ၣ် ပှၤတနီၤနီၤကိးဝဲဒၣ် The Great Britain, England, ဒီးတနီၤနီၤကိးဝဲဒၣ် United Kingdom, ဒီးတနီၤနီၤကိးဝဲဒၣ် England, မ့ၢ်တမ့ၢ်ဃီလီၤ. ကီၢ်အဝဲအံၤ, ကီၢ် England အဝဲအံၤ, ကီၢ်အဲကလံးအဝဲအံၤ, မ့ၢ်ကီၢ်ဆံးဆံးဖိလီၤ. ပကွၢ်လၢ the world map အပူၤ, ကမ္ဘာ့မြေပုံထဲမှာ ကြည့်ရင် သူက ဈီရွက်လောက်ပဲ ရှိတယ်. ပှၤတဲလၢ ကီၢ်အဲကလံးန့ၣ် အ area န့ၣ် ကသဲထီၣ်ကီၢ်ပယီၤတဝာ်လီၤ. ဝဲဒၣ်ပှၤတဲလီၤ ယဲယကျဲၤတုၤပူၤဒီး ပှၤတဲဒီး ယတဲထွဲပှၤခံလီၤ. နာ်သက့ဒီး ကီၢ်အဲကလံးန့ၣ် မ့ၢ်ကီၢ်လၢအဆံးတဘ့ၣ်, ဒီး ဒုၣ်ဒါသ့ၣ်တဖၣ်ကဝီၤဃာ်အီၤ, ဒ်သိးကဆီၣ်တံၢ် ကီၢ်အဲကလံး, ပကတဲလၢပယီၤကျိာ်န့ၣ် အမှိုက်ကျိတ်ပလိုက်မယ်, အမှိုက်ကျိတ်ပလိုက်မယ်, ဒုၣ်ဒါသ့ၣ်, ရန်သူ အမှိုက်ကျိတ်မယ် အတိုင်းအတာမှာ ရှိတယ်, ဝိုင်းထားပြီးပြီ, အမှိုက်ကျိတ်မယ်, ဖဲန့ၣ်အခါန့ၣ် ပှၤလၢအမ့ၢ်မ့ၢ်ဝဲဒၣ် Lord Nelson တဂၤ အတၢ်ကတိၤဖုဖုဖိလီၤ. အဝဲတဲဝဲဒၣ်, ဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်အဲကလံး ထံဖိကီၢ်ဖိသ့ၣ်တဖၣ်ဒ်လဲၣ်. ထဲတၢ်ကတိၤဖုဖုဖိလီၤ တဲဝဲဒၣ်ဒ်လဲၣ်. Lord Nelson said, England expects everyone to do his duty. တၢ်ကတိၤဖုဖုဖိလီၤ. အဝဲတဲလီၤဝဲဒၣ်, ကီၢ်အဲကလံးမုၢ်လၢ်လၢမ့ၢ်ပှၤကိးဂၤဒဲး ကဘၣ်မၤလၢပှဲၤအမူအဒါလီၤ. ကီၢ်အဲကလံးမုၢ်လၢ်, ကီၢ်အဲကလံးအသးတအိၣ်ဘၣ်, ဘၣ်ဆၣ်သနာ်က့ အဝဲကတိၤလီၤတၢ်, ကီၢ်အဲကလံးမုၢ်လၢ်လၢမ့ၢ်ပှၤကိးဂၤဒဲး ကဘၣ်မၤလၢပှဲၤမူဒါ. England expects everyone to do his duty. တၢ်ကတိၤဖုဖုဖိလီၤ. ကီၢ်အဲကလံး ထံဖိကီၢ်ဖိအိၣ်အဂၤ 100 န့ၣ် ဟံးထီၣ်မူဒါ, အိၣ်အကယၤ, အိၣ်အကထိ ဟံးထီၣ်မူဒါလၢလၢပှဲၤပှဲၤအဃိန့ၣ်ဒီး, ကီၢ်အဲကလံးလၢမ့ၢ်ကီၢ်ဆံးဆံးဖိတဘ့ၣ်န့ၣ်, တုၤမုၢ်မဆါတနံၤညါအံၤ, အိၣ်ဒီးအစီၤလိၤစီၤပၤ, အိၣ်ဒီးအခိၣ်အနၢ်သ့ၣ်တဖၣ်, အိၣ်ဒီးအထံအကီၢ်တုၤမုၢ်မဆါတနံၤညါ ဘၣ်တၢ်ကိးကီၢ်အဲကလံးလၢမ့ၢ် နေမဝင်တဲ့နိုင်ငံ အဘီအမုၢ်န့ၣ် တလီၤတူာ်နီတဘျီဘၣ်. အဃိန့ၣ်ဒီး စီၤသိမါ ဖးကွၢ်ဖဲ လံာ်ယိၤဟၣ်အဆၢဒိၣ် 20 အဆၢဖိ 28, စီၤသိမါ တနာ်ဝဲပကစၢ်ယ့ၣ်ၡူးခရံာ်ဘၣ်. ကစၢ်ယ့ၣ်ၡူးခရံာ်မၢ ဒုးနဲၣ်ဖျါထီၣ်အသး, ဒီးတဲဝဲဒၣ်, ဘူၣ်စၣ်ဝါလၢယကပၤ, ပျး ဒုးနဲၣ်ဝဲဒၣ်အစုလၢ်ခီၣ်လၢ်, တုၤမ့ၢ်အထံၣ်ဘၣ် ပလၢၤဘၣ်မး, အဝဲဒၣ်တဲဝဲဒၣ်ဒ်လဲၣ်. စီၤသိမါစံးဘၣ်ကစၢ်ခရံာ်လၢမ့ၢ် ယယွၤဒီးယကစၢ်လီၤ. ယယွၤဒီးယကစၢ်, ဒ် Lord Nelson တဲပှၤအဲကလံးဖိသ့ၣ်တဖၣ်အသိးန့ၣ်ဒီး, အဲၣ်ဒိးတဲဒ်လီၤ. ပကစၢ်ခရံာ်လၢပဘါအီၤလၢမုၢ်မဆါတနံၤညါအံၤ, မ့ၢ်ပယွၤမ့ၢ်ပကစၢ်လီၤ. အဃိန့ၣ်ဒီး, our God, our Lord Jesus Christ expect everyone to do his duty. ပယွၤ ဒီးပကစၢ်ယ့ၣ်ၡူးခရံာ် မုၢ်လၢ်ဝဲဒၣ်လၢ ပဝဲတဂၤဒီးကိးဒံနီၢ်ဒဲး ပကမၤလၢပှဲၤပမူပဒါလီၤ. မ့ၢ်ပမၤလၢပှဲၤပမူပဒါဒံးဧါ. ပမ့ၢ်တမၤလၢပှဲၤဒံးဘၣ်ဒီး ဂဲၤဆၢထၢၣ်မၤခဲအံၤတက့ၢ်. လၢခံန့ၣ် ပဆၢဂ့ၤဆၢဝါလိာ်ပသး KBC, Karen Baptist Convention, ပှၤကညီဘျၢထံကွံာ်ဆၢ MBC, Myanmar Baptist Convention, Global Karen Baptist Fellowship, ဟီၣ်ခိၣ်ဒီဖျၢၣ်ဘျၢထံ တၢ်ရ့လိာ်မုာ်ဒိၣ်ကတၢၢ် Baptist World Alliance ဟီၣ်ခိၣ်ဒီဖျၢၣ် ဘျၢထံခရံာ်ဖိကရၢ ဆၢဂ့ၤဆၢဝါလိာ်ပသး ခိၣ်နၢ် သရၣ်သမါကိးဒံနီၢ်ဒဲး ဃုာ်ဒီးပျဲၢ်ဖိဘီၣ်ဖိ ဒိၣ်ဆံးပှံသွါ ခဲလၢာ်ခဲဆ့ ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကဘၣ်လၢပှၤ ခဲကနံၣ်အံၤဒီးဆူညါဒီးစိၤစိၤဃၣ်ဃၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသး လၢအဆၢကတီၢ်နၣ်ရံၣ် လၢခံကတၢၢ်န့ၣ်လီၤ. တၢ်ဘျုးဒိၣ်မး.